တကတီၢ်အသီတကတီၢ် လၢပကမၤလိဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးတကတီၢ်နၣ်ရံၣ်ညါအံၤ လံာ်စီဆှံလၢပကမၤလိသကိးအီၤန့ၣ် မ့ၢ်ဝဲဒၣ်ဖဲ လံာ်နၤဟူၣ်အဆၢဒိၣ် 1 ဆၢဖိ 2 တုၤလၢ 15, ဒီးပတၢ်ဂ့ၢ်မိၢ်ပှၢ်တခီန့ၣ် မ့ၢ်ဝဲဒၣ် ယွၤမ့ၢ်ပှၤလၢအစံၣ်ညီၣ်ပှၤအၢ ပှၤမၤအၢတၢ်, ဒီးသးအိၣ်ဘၣ်ပှၤဘၣ်တၢ်မၤအၢအီၤ. ယွၤမ့ၢ်ပှၤလၢအစံၣ်ညီၣ်ပှၤမၤအၢတၢ်, ဒီးသးအိၣ်ဘၣ်ပှၤဘၣ်တၢ်မၤအၢအီၤ. တၢ်ကတိၤလၢညါ ယအဲၣ်ဒိးတဲဒၣ်ဒ်လီၤ. ဒီပုၢ်ဝဲၢ်မိၢ်ပၢ်သးသမါလၢယွၤအအိၣ်ခဲလၢာ်သ့ၣ်သုဧၢ, ပဝဲဒၣ်ပှၤဟီၣ်ခိၣ်ဖိ ပညီနုၢ်သးဒိၣ်ဒီးသးဟ့ဘၣ်ပှၤလၢအမၤအၢမၤနးပှၤ, ဒီးပဆၢကျၢၤသးဘၣ်ပှၤလၢအမၤအၢမၤနးပှၤသ့ၣ်တဖၣ် ဒ်သိးကဘၣ်ကီဘၣ်ခဲ, ဒ်သိးဒီးအဝဲဒၣ်သ့ၣ်တဖၣ်ကတူၢ်ဘၣ်တၢ်နးတၢ်ဖှီၣ်, ဒီးပသးအံၤန့ၣ် ပသးဘၣ်ဖှီၣ်ဖဲလၢ ပတထံၣ်ဘၣ်ပှၤမၤအၢပှၤတဖၣ်ဘၣ်နးဘၣ်ဖှီၣ်ဒီး ပတထံၣ်လၢတၢ်မၤစၢၤ လၢပကမၤနၢၤ ပှၤလၢအမၤအၢမၤနးပှၤသ့ၣ်တဖၣ်အဃိန့ၣ်လီၤ. အဝဲအံၤန့ၣ် မ့ၢ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပန့ဆၢၣ်လီၤ. နာ်သက့ဒီး ဖဲအံၤန့ၣ်ပဘၣ်သ့ၣ်ညါ ကစၢ်ယွၤ မ့ၢ်ပှၤလၢအစံၣ်ညီၣ်ကွီၢ်လၢအတီတဂၤ, ဒီးကစၢ်ယွၤန့ၣ်တီဒီးအတၢ်စံၣ်ညီၣ်, ဒီးတီစ့ၢ်ကီးဒီးအတၢ်အၢၣ်လီၤအီလီၤ. အဃိဒီး အဝဲဒၣ်န့ၣ် ဒ်စံးဘၣ်တဲဘၣ်ပှၤ, ဒီးဒ်အၢၣ်လီၤအီလီၤတ့ၢ်လံတၢ်ဒီးပှၤ, လၢကမၤထူၣ်ဖျဲးပှၤ, ကမၤဘၣ်ဘီၣ်ဘၣ်ညီပှၤအသိးန့ၣ်, အဝဲဒၣ်ကတီဝဲဒၣ်သပှၢ်ကတၢၢ်န့ၣ်လီၤ. အဃိဒီး အဝဲန့ၣ်လၢပကသးဒိၣ်ထီၣ် ဒီးပကမၤကမၣ်ဘၣ်တၢ်, လၢပကသးအံၤန့ၣ် ဒီးပကကတိၤကမၣ်ဘၣ်ကစၢ်ယွၤ, လၢပကသးဟးဂီၤ ဒီးပကတုၤဆူတၢ်ဟးဂီၤအလီၢ်န့ၣ်, အကါဒိၣ်လၢပကသ့ၣ်နီၣ်ထီၣ်က့ၤ ကစၢ်ယွၤ မ့ၢ်ပှၤလၢအစံၣ်ညီၣ် ပှၤမၤအၢမၤသီတၢ်, ဒီးမ့ၢ်ပှၤလၢအသးအိၣ်ဘၣ်ပှၤလၢ ဘၣ်တၢ်မၤအၢမၤနးအီၤန့ၣ်, န့ၣ်မ့ၢ်တၢ်အကါဒိၣ်လီၤ. တၢ်ဂ့ၢ်ဝဲန့ၣ်ပထံၣ်ဘၣ်အီၤလၢလၢပှဲၤပှဲၤ ဖဲဝံနၤဟူၣ်အတၢ်ကစီၣ်အပူၤန့ၣ်လီၤ. အဃိဒီးပကမၤလိ ခီၣ်ထံးတၢတထံၣ်န့ၣ်မ့ၢ်ဝဲဒၣ် လံာ်နၤဟူၣ်အတၢ်ဂ့ၢ်ဂံၢ်ထံး လၢဘၣ်ထွဲဒီး ဝံနၤဟူၣ်အဂ့ၢ်န့ၣ် ပသ့ၣ်ညါဝဲဒၣ်ထဲတဆံးတက့ၢ်ဖိလၢအဖျါဝဲဒၣ်ဖဲလံာ်နၤဟူၣ်အဆၢဒိၣ် 1 အဆၢဖိ 1 လၢအမ့ၢ်ဝဲဒၣ် ဝံနၤဟူၣ်န့ၣ် မ့ၢ်ပှၤဟဲဝဲဒၣ်လၢဝ့ၢ်အ့ကလိၡးန့ၣ်လီၤ. မ့ၢ်ပှၤဟဲလၢအ့ကလိၡး ဒီးလၢဝံအတၢ်ကစီၣ်အပူၤန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးဝ့ၢ်နံၤနဝ့ လၢမ့ၢ်ကီၢ်အၤၡူးအဝ့ၢ်ခိၣ် ကလီၤပှီၢ်ဝဲဒၣ်အဂ့ၢ်, ကီၢ်အဲၤကူပတူးအဝ့ၢ်ခိၣ်လၢအမ့ၢ်ဝ့ၢ်နိအၤမိၣ်, ပကိးစ့ၢ်ကီးလၢဝ့ၢ်ဘံသံး, ဝ့ၢ် Thebes ကလီၤပှီၢ်ကွံာ်, ဒီးတၢ်စိာ်ထီၣ်ကွံာ်အီၤ, တၢ်မၢကဲကုၢ်အီၤ လၢအဖျါဖဲ နၤဟူၣ်အဆၢဒိၣ် 3 ဆၢဖိ 7 တုၤလၢ 10, လၢအကဲထီၣ်သးဖဲ တချုးခရံာ်နံၣ် 664 န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်လၢဘၣ်ဃးဒီး ဝံနၤဟူၣ်အဂ့ၢ်လၢပသ့ၣ်ညါအီၤတစဲးတစး အစိအဆၢကတီၢ်န့ၣ် မ့ၢ်ဝဲဒၣ်ဖဲလၢ အဝဲန့ၣ် အၤၡူး အဝဲန့ၣ်အဝ့ၢ်ခိၣ်ဒူကလီၤပှီၢ်အဂ့ၢ်, ကီၢ်အဲၤကူပတူးအဝ့ၢ်ခိၣ်လၢမ့ၢ်ဝဲဒၣ် ဝ့ၢ်သံဘံကလီၤပှီၢ်ဝံၤအဂ့ၢ်, ဒီးတၢ်ကစိာ်မၢကဲကုၢ်က့ၤအီၤ, အဝဲန့ၣ်ပထံၣ်ဘၣ်အီၤစ့ၢ်ကီးန့ၣ်လီၤ. ဒီးအါနံၤန့ၣ်န့ၣ် လၢဘၣ်ဃးဒီးဝ့ၢ်နိအၤမိၣ် အဝဲန့ၣ်တဲတၢ်မနုၤလဲၣ်န့ၣ် ဝဲဒၣ်လၢထံမိၢ်ပှၢ်တဖၣ်အကျါ လၢထံအိၣ်ဝးတရံးအီၤ, ဒီးဝ့ၢ်နိအၤမိၣ်အတိာ် ဒ်ပစံးတၢ်အသိး ယဲဒၣ် အဝဲန့ၣ်မ့ၢ်ပီၣ်လဲၣ်ပူၤ, ဒီးအခိၣ်ဒူမ့ၢ်ပီၣ်လဲၣ်နံၤ, အဝဲန့ၣ် တဲဝဲဒၣ်ဒ်လဲၣ်န့ၣ် မ့ၢ်နဂ့ၤန့ၢ်အီၤတက့ၢ်ဧါ. ဝ့ၢ်နိအၤမိၣ်လၢအိၣ်လၢထံမိၢ်ပှၢ်တဖၣ်အကျါ, လၢထံအိၣ်ဝးတရံးအီၤ အတိာ်မ့ၢ်ပီၣ်လဲၣ်ပူၤ, ဒီးအခိၣ်ဒူမ့ၢ်ပီၣ်လဲၣ်နံၤန့ၣ် မ့ၢ်နဂ့ၤန့ၢ်အီၤတက့ၢ်ဧါ. ကူၡး ဒီးအဲၤကူပတူး ဒုးဆူၣ်ထီၣ်အီၤလၢပှၤလၢတၢ်ဂ့ၢ်ဝဲတသ့ဘၣ်. ပှၤပူၤတၢ်ဖိ ဒီးပှၤလံၤဘုဖိမ့ၢ်ပှၤမၤစၢၤနၤတဖၣ်လီၤ. ဘၣ်ဆၣ်ဒီးတၢ်စိာ်ထီၣ်ကွံာ်အီၤ တၢ်မၢကဲကုၢ်အီၤ, ဒီးပှၤစုးလီၤကွံာ်အဖိဆံးလၢကျဲခဲလၢာ်အခီၣ်ထံး, ဒီးပှၤဖးတၢ်လၢအပှၤအဒိၣ်အဂီၢ်ဒီး, အပှၤအဒိၣ်တဖၣ်ဘၣ်စၢဃာ်အီၤလၢထးသွဲလီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ဝ့ၢ်နိအၤမိၣ်, မ့ၢ်ဝ့ၢ်တဖျၢၣ်လၢအဒိၣ်ဝဲအိၣ်ဝဲဒၣ်ဒီးအတိၢ်, ပှၤတၢ်ကဝီၤဃာ်အီၤဒ်မ့ၢ် ဝ့ၢ်တဖျၢၣ်လၢနလဲၤမၤဟးဂီၤတသ့, နာ်သက့ဒီး တၢ်ကတီၢ်ဘၣ်န့ၣ် တၢ်စူးကွံာ်အီၤ, ဒီးအဝ့ၢ်ဖိသ့ၣ်တဖၣ်န့ၣ် ဘၣ်တၢ်မၢကဲကုၢ်အီၤ, ဒီးပှၤစုးလီၤကွံာ်ဒၣ်လဲာ်အဖိဆံးဖိလၢကျဲခဲလၢာ်အခီၣ်ထံးန့ၣ်လီၤ. အဃိဒီးအဝဲန့ၣ် ဒီးခီဖျိလၢတၢ်ဂ့ၢ်တဖၣ်အံၤအဃိန့ၣ် ပဆိကမိၣ်တယာ်အီၤကသ့လဲၣ်န့ၣ် ဝံနၤဃုာ်န့ၣ် မၤတၢ်ဒ်ဝံတဂၤအသိးကမ့ၢ်ဝဲဒၣ်ဖဲလၢ တချုးခရံာ်အိၣ်ဖျဲၣ် တချုးခရံာ်နံၣ် 664 အပူၤအတ့န့ၣ်လီၤ. ဒီးဆူမဲာ်ညါတခါန့ၣ် ဖဲလၢပမၤလိက့ၤ အဝဲ ဝံနၤဃုာ် အဝဲဖဲအဆၢကတီၢ်ပသ့ၣ်ညါဘၣ်လၢတၢ်လၢဝ့ၢ်နံၤနဝ့ လၢမ့ၢ်ကီၢ်အၤၡူးဝ့ၢ်ခိၣ်ဒူအံၤန့ၣ်န့ၣ် အဝဲဒၣ်ဒိၣ်စိဝဲဒၣ်လၢ မုၢ်ထီၣ်လီၢ်ဘူးလၢပျၢၤ Asia Near East ဒီးမ့ၢ်ဘီမုၢ်လၢအဘၣ်တၢ်သးဟ့အီၤ ဒိၣ်ဒိၣ်ကလဲာ် ခီဖျိအတၢ်မၤနၢၤအိၣ်ထီၣ် အိၣ်ထီဘိအဃိန့ၣ်လီၤ. ခီပညီန့ၣ် မၤနၢၤ ပှၤအိၣ်လၢ Asia Near East သ့ၣ်တဖၣ်န့ၣ်အဃိန့ၣ် အဝဲန့ၣ်ပထံၣ်ဘၣ် ဒီးဒ်န့ၣ်အသိးလီၤ. ကီၢ်အၤၡူးအတၢ်လီၤပျံၤလီၤဖုး ဒီးအတၢ်သူၣ်က့ၣ်သးကါလၢအဒုးဘၣ် အဒုးလၢတၢ်ဒုးတၢ်ယၤအပူၤန့ၣ် အူထီသါလီၤလၢအအၢဒိၣ်မး တဂ့ၤဘၣ်. ဒီးအတၢ်သိၣ်တၢ်ဘျၢလၢအမ့ၢ် တၢ်ဆိၣ်မၢကဲကုၢ်ထံဖိကီၢ်ဖိတဖၣ်လၢအဒုးနၢၤဝဲန့ၣ် ဖျါဝဲလီၤတံၢ်လီၤဆဲး ဖဲအမၤနၢၤအံၣ်စရ့လးအဘီအမုၢ်န့ၣ်လီၤ. ပမ့ၢ်က့ၤဖးက့ၤ လံာ်ခံစီၤပၤအဆၢဒိၣ် 17 အဆၢဖိ 5 တုၤလၢ 6, အဆၢဒိၣ် 18 အဆၢဖိ 9 တုၤလၢ 12 န့ၣ် ပကထံၣ်ဘၣ်. ဖဲန့ၣ်တဲဝဲဒၣ်ဒ်လဲၣ်န့ၣ် ဒီးအၤၡူးအစီၤပၤဟဲထီၣ်လၢကီၢ်ပူၤဒီဘ့ၣ်ညါ, ဒီးလဲၤလီၤဆူၡၤမရံ, ဒီးကဝီၤဃာ်အီၤ 3 နံၣ်လီၤ. လၢစီၤဟိၤၡ့အနံၣ်ပှဲၤထီၣ် 9 နံၣ်တနံၣ်န့ၣ်, အၤၡူးအစီၤပၤမၤန့ၢ်ၡၤမရံ, ဒီးဆိၣ်မၢကဲကုၢ်အံၣ်စရ့လးဆူအၤၡူးအပူၤ, ဒီးပာ်လီၤအီၤလၢ ဃၤလၤအပူၤ, ဒီးလၢဃၤဘိၣ်အပူၤလၢထံမိၢ်ပှၢ်ကိစၣ်အန့ၣ်, ဒီးလၢပှၤမၤဒဲဖိအဝ့ၢ်အပူၤန့ၣ်လီၤ. ဒီးပမ့ၢ်ဖးက့ၤဆူ လံာ်စီဆှံဆူမဲာ်ညါတဆၢန့ၣ် အတဲတၢ်လၢ ဖဲမၤနၢၤကလံၤထံးအဘီအမုၢ်, ဖဲစီၤပၤဃံးစကံယၤပၢတၢ်အစိၤန့ၣ်, ဃ့ဝဲတၢ်ဟ့ၣ်အါအါဂီၢ်ဂီၢ်, ဒီးပှၤထံဖိကီၢ်ဖိတဖၣ်န့ၣ် ဘၣ်ကီဘၣ်ခဲဒိၣ်မးန့ၣ်လီၤ. ခီပညီန့ၣ် ဃ့တၢ်ခိတၢ်သွဲအါမနုၤညါ, ဒ်ပစံးတၢ်အသိး စံယီၢ်က့မ့ၢ်ဂ့ၤ, တၢ်ခိတၢ်သွဲသ့ၣ်တဖၣ်မ့ၢ်ဃ့ဝဲအါအါကလဲာ် ဒီးလၢတၢ်ဒုးတၢ်ယၤအပူၤစ့ၢ်ကီးန့ၣ် မၤအၢမၤနးတၢ် ဒ်စၢ်မ့ၢ် ဒီးဖဲန့ၣ်န့ၣ် ခံစီၤပၤ 18, 14 တုၤလၢ 16 န့ၣ် ဒီးအၤၡူးအစီၤပၤပာ်လီၤယူဒၤအစီၤပၤဃံးစကံယၤအလိၤ စ့အကံကၢ် 300, ဒီးထူအကံကၢ် 30 လီၤ. ဒီးစီၤဃံးစကံယၤဟ့ၣ်ကယဲၢ်စ့လၢအထံၣ်န့ၢ်ဝဲလၢယွၤအဟံၣ်ပူၤ, ဒီးလၢတၢ်ပာ်ဖှိၣ်အလီၢ်လၢစီၤပၤအဟံၣ်ပူၤ, အကတီၢ်ဖဲန့ၣ် စီၤဃံးစကံယၤ ဒီၣ်တဲာ်ကွံာ်တၢ်လၢယွၤအနုၢ်အတြဲၤ, ဒီးလၢထွံၣ်တဖၣ်လၢယူဒၤအစီၤပၤဃံးစကံယၤကျးဝဲ, ဒီးဟ့ၣ်ဝဲလၢအၤၡူးလီၤ. ခီပညီန့ၣ် ပဆိကမိၣ်သ့လီၤ. ပမ့ၢ်ဘၣ်တဲဒိးန့ၢ်မၤသးဒ်သိးဒီး ခဲန့ၣ်ပအိၣ်လၢ ပဘၣ်ဟ့ၣ်တၢ်ခိတၢ်သွဲသ့ၣ်တဖၣ် တၢ်ဒုးတၢ်ယၤ တၢ်မၤအၢမၤနး တၢ်ခးလီၤမ့ၣ်ပိၢ်ဖးဒိၣ်သ့ၣ်တဖၣ် အ့ဒံစါမ့ၢ်ဝဲနီၤ. လၢတၢ်န့ၣ်အဃိန့ၣ် ပှၤယူဒၤဖိတဖၣ်အသးဆါ, ဒီးသးဟ့ဘၣ်ပှၤအၤၡူးဖိတဖၣ်, ဒီးဆီဒၣ်တၢ်နံၤနဝ့လၢအမ့ၢ်ကီၢ်အၤၡူးအဝ့ၢ်ခိၣ်, ဒီးပှၤဝ့ၢ်ဖိတဖၣ်န့ၣ် အဝဲန့ၣ်ဘၣ်တၢ်သးဟ့အီၤလၢပှၤယူဒၤဖိသ့ၣ်တဖၣ်န့ၣ်လီၤ. တၢ်အံၤန့ၣ် ယံာ်ဝဲထၢဝဲလၢအစိၤ တစိၤဘၣ်တစိၤ, ဒီးပှၤယူဒၤဖိတဖၣ်အတၢ်မုၢ်လၢ်လၢကစၢ်ယွၤန့ၣ် ကစၢ်ယွၤကဒီသဒၢအဝဲသ့ၣ်လၢဒုၣ်ဒါအတၢ်မၤကီမၤခဲအပူၤ စှၤလီၤဝဲဒၣ်, ဒီးအသးဒံဒိဝဲဒၣ်လၢကစၢ်ယွၤ မ့ၢ်မၤစၢၤအီၤကသ့ဒံးကစီဒီဧါ. ကစၢ်ယွၤအိၣ်ဒီးအစိဒိၣ်အကမီၤလၢပှၤကလုာ်ခဲလၢာ်အဖီဒံးကစီဒီဧါ. အဝဲန့ၣ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်လၢကျဲဒ်လဲၣ်. အသးဒံဝ့ၤဒံဝ့ၤလီၤ. လၢတၢ်န့ၣ်အဃိန့ၣ် ကစၢ်ယွၤကိးထီၣ်ဝံနၤဃုာ် လၢကတဲဆိတၢ်ဘၣ်ဃးဒီးကစၢ်ယွၤန့ၣ်အိၣ်ထီၣ်ထီလၢပှၤကလုာ်တဖၣ်အဖီခိၣ်အဂ့ၢ်, ဒီးဝ့ၢ်နံၤနဝ့ လၢအမ့ၢ်ကီၢ်အၤၡူးအဝ့ၢ်ခိၣ်ကလီၤပှီၢ်အဂ့ၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံဘီတဘီ, ဝံနၤဃုာ်အတၢ်ကစီၣ်. ဝံနၤဃုာ်အတၢ်ကစီၣ်အံၤ ကမ့ၢ်ဝဲဖဲပှၤယူဒၤဖိဘၣ်တူၢ်ဘၣ်ခီၣ်ဘၣ်တၢ် ဘၣ်နးဘၣ်ဖှီၣ်လၢကီၢ်အၤၡူးအတၢ်မၤနးမၤဖှီၣ် လၢအစိၤတဖၣ်အစိၤဝံၤအလီၢ်ခံ န့ၣ်လီၤ. လၢတၢ်သးဟးဂီၤ ဒီးတၢ်အိၣ်မူပှဲၤတၢ်ခံးတၢ်နၤအံၤဒ်အဆၢကတီၢ်န့ၣ် ဝံနၢ်ဟူပာ်ဖျါထီၣ်ဝဲဒၣ်လၢ ယွၤန့ၣ် တမ့ၢ်ထဲပှၤယူဒၤဖိအယွၤန့ၣ်ဘၣ်, မ့ၢ်ပှၤကလုာ်ခဲလၢာ်အယွၤ လၢအိၣ်ထီၣ်ထီလၢပှၤကလုာ်ခဲလၢာ်အဖီခိၣ်န့ၣ်လီၤ. လၢတၢ်န့ၣ်အဃိဒီး ကစၢ်ယွၤန့ၣ် ကစံၣ်ညီၣ်ပှၤလၢအမၤအၢတၢ် ဒီးပှၤလၢအလူလီၤတၢ်သွံၣ်ဒီးအစုတဖၣ်နးနးကလဲာ်န့ၣ်လီၤ. နာ်သက့ဒီး ကစၢ်ယွၤန့ၣ် မ့ၢ်ပှၤလၢအသးအိၣ်ဘၣ်ပှၤလၢဘၣ်တၢ်မၤအၢမၤနးအီၤ, ဒီးကဒုးထံၣ် ပှၤလၢအဘၣ်တၢ်မၤအၢမၤနးသ့ၣ်တဖၣ်လၢ တၢ်အုၣ်က့ၤခီၣ်က့ၤ, ဒီးမ့မ့ၢ်ပှၤလၢအမၤအၢမၤနးတၢ်သ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်အဂ့ၢ်န့ၣ် ကစီၣ်ဝဲအံၤ မ့ၢ်တၢ်လၢအအိၣ်ဒီးသဟီၣ်, ဒီးအိၣ်ဒီးအစိကမီၤ လၢပှၤယူဒၤဖိ လၢဘၣ်တူၢ်ဘၣ်ခီၣ်ဘၣ်တ့ၢ်လံ ပှၤဟးဆူၣ်အတၢ်မၤအၢမၤနးလၢအါနံၣ်အါလါအတီၢ်ပူၤသ့ၣ်တဖၣ်အဂီၢ်န့ၣ်လီၤ. အဒိန့ၣ် ပမ့ၢ်ဘၣ်တဲ ပအိၣ်လၢကီၢ်လါပူၤ ပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်လၢ 3 နံၣ် 4 နံၣ်အတီၢ်ပူၤဝဲန့ၣ် ပသးဒံဝံၤဒံဝီလီၤ. ကစၢ်ယွၤမၤတၢ်ဘၣ်ကသ့ကစီဒီဧါ, ကစၢ်ယွၤကမၤတၢ်ကစီဒီဧါ, ဒီးကစၢ်ယွၤမ့ၢ်အိၣ်ထီၣ်ထီလၢတၢ်သ့ၣ်တဖၣ်အပူၤကစီဒီဧါ, ပသးဒံဝံၤဒံဝီလီၤ. အဃိဒီး ယနာ်အဝဲန့ၣ်ဒ်ပတၢ်လဲၤခီဖျိအသိး, အဝဲန့ၣ်ကမ့ၢ်စ့ၢ်ကီးလၢပှၤယူဒၤဖိဖဲလၢဝံနၢ်ဟူအစိၤဆၢ နာ်သက့ဒီး ကစၢ်ယွၤအကလုၢ်ကထါန့ၣ်တီဝဲ, ဒ်တဘျီအခါ ကစၢ်ယွၤကိးထီၣ်ဝံနၢ်ဟူ ဒီးဟ့ၣ်တၢ်ကစီၣ်ဆူ ပှၤယူဒၤဖိသ့ၣ်တဖၣ်အသိး ယနာ်လၢကမ့ၢ်စ့ၢ်ကီးတၢ်ကစီၣ်တမံၤဃီ, ကစၢ်ယွၤ မ့ၢ်ပှၤလၢအကလူလီၤ မ့ၢ်ပှၤလၢအကစံၣ်ညီၣ်ပှၤလၢအလူလီၤတၢ်သွံၣ်သ့ၣ်တဖၣ်, ပှၤလၢအမၤအၢမၤနးတၢ်သ့ၣ်တဖၣ်, ဒီးမ့မ့ၢ်ပှၤလၢဘၣ်တၢ်မၤအၢမၤနးအီၤသ့ၣ်တဖၣ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤန့ၣ် အဝဲန့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် ပထံၣ်ဘၣ်လၢဝံပာ်ဖျါထီၣ်ကစၢ်ယွၤဒ်မ့ၢ်ပှၤလၢ အအိၣ်ထီၣ်ထီလၢ ဒုၣ်ဒါသ့ၣ်တဖၣ်ခဲလၢာ်အဖီခိၣ်, ဒီးမ့ၢ်ပှၤလၢအဒုးတၢ်ယၤတၢ်တဂၤလၢအဒုးတၢ်ထီဒါအဒုၣ်အဒါ, ပှၤလၢအတစူၢ်ဘၣ် နာ်ဘၣ်အီၤသ့ၣ်တဖၣ်န့ၣ်လီၤ. အဝဲန့ၣ်ပထံၣ်ဘၣ်ဒ်န့ၣ်, ဒီးအါန့ၢ်န့ၣ်ပထံၣ်ဘၣ်လၢ လံာ်နၢ်ဟူအဆၢဒိၣ် 1 အဆၢဖိ 1 တဲတၢ်မနုၤလဲၣ်န့ၣ်, ယွၤအသးဆူၣ်, ဒီးမ့ၢ်ကစၢ်လၢအမၤဆၢတၢ်အၢလီၤ. ယွၤမၤဆၢတၢ်အၢ, ဒီးမ့ၢ်တၢ်သးထီၣ်ကစၢ်လီၤ. ယွၤမၤဆၢတၢ်အၢလၢအဒုၣ်အဒါ, ပာ်အသးထီၣ်လၢအဒုၣ်အဒါအလိၤန့ၣ်လီၤ. အါန့ၢ်န့ၣ် ကစၢ်ယွၤန့ၣ် တဲဝဲဒၣ်န့ၣ် မ့ၢ်ကလံၤသီၣ်ဂီၤအကစၢ်ယွၤ, ပီၣ်လဲၣ်ဒီးထံကျိတဖၣ်အကစၢ်, ဒီးတၢ်ဘၣ်တ့ခဲလၢာ်အကစၢ်လၢအိၣ်ထီၣ်ထီလၢ တၢ်ဘၣ်တ့ခဲလၢာ်အဖီခိၣ်န့ၣ်လီၤ. နၢ်ဟူအဆၢဒိၣ် 1 အဆၢဖိ 1 တုၤလၢ 3 န့ၣ်, ကစၢ်ယွၤအသးထီၣ်ကီဒီးအစိဒိၣ်ကမီၤထီဒီးတပာ်ဘၣ်တၢ်ဒဲးဘး နတအိၣ်ဘၣ်န့ၣ်ဘၣ်. ယွၤအကျဲအိၣ်ဝဲလၢကလံၤသဝံအပူၤ, ဒီးလၢကလံၤမုၢ်တွၤအပူၤ, ဒီးတၢ်အၢၣ်တဖၣ်န့ၣ် မ့ၢ်တၢ်အကမူၣ်လၢအခီၣ်ထံးလီၤ. သိၣ်ဃီၣ်ပီၣ်လဲၣ်ဒီးဒုးလီၤသံကွံာ်အီၤ, ဒီးဒုးလီၤသံကွံာ်ထံမိၢ်ပှၢ်ခဲလၢာ်, ဘၤၡၣ်ဒီးကၤမ့လးအလၣ်လီၤဘဲ, လဘၤနုာ်အဖီလီၤနံၣ်, ကစၢၢ်ကလိဟူးဝးလၢအဃိ, ဒီးတၢ်စိခိၣ်ပှံာ်ထီၣ်ကွံာ်, ဟီၣ်ခိၣ်ကစဲးကစိၤလၢအမဲာ်ညါဒီးဟီၣ်ခိၣ်ဒီးက့ၤတၢ်အိၣ်လၢအဝဲစိၤလၢအချၢခဲလၢာ်လီၤ. ခီမ့ၢ်န့ၣ် ကစၢ်ယွၤန့ၣ်အိၣ်ထီၣ်ထီလၢတၢ်ခဲလၢာ်အဖီခိၣ်, ဒီးတၢ်ခဲလၢာ်န့ၣ်အိၣ်ဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိဒီးကစၢ်ယွၤန့ၣ် ကမၤဆၢက့ၤတၢ်အၢ, နာ်သက့ဒီး ကစၢ်ယွၤအတၢ်သးထီၣ်အံၤန့ၣ် ကဘၣ်ဒၣ်တၢ်မၤလၤ, ကဘၣ်တၢ်မၤကပုာ်လီၤက့ၤအီၤ လၢအတၢ်သးကညီၤဘၣ် ပှၤလၢအစူၢ်အကလုၢ်, ဒီးပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ်လီၤ. ခီပညီန့ၣ် ကစၢ်ယွၤန့ၣ် အမ့ၢ်သးထီၣ်ဘၣ်ပှၤလၢအထီဒါအီၤ, နာ်သက့ဒီး ကစၢ်ယွၤန့ၣ် အသးန့ၣ် ကကပုာ်လီၤက့ၤ, ကကပုာ်လီၤက့ၤ, လံာ်နၢ်ဟူအဆၢဒိၣ် 1 အဆၢဖိ 7 တုၤလၢ 8 န့ၣ်, ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်အီၣ်လၢတၢ်ကိၢ်တၢ်ဂီၤအမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. မ့မ့ၢ်လၢတၢ်လုၢ်ဘၢတၢ် အကလုၢ်န့ၣ် အတၢ်လုၢ်န့ၣ် ကမၤလၢာ်ကွံာ်အလီၢ်, ဒီးတၢ်ခံးကလူးအဒုၣ်အဒါန့ၣ်လီၤ. မ့မ့ၢ်လၢနၢ်ဟူအဆၢဒိၣ် 1 အဆၢဖိ 9 တုၤလၢ 14 န့ၣ် ပာ်ဖျါတၢ်မနုၤ ကစၢ်ယွၤမၤနးမၤဖှီၣ်တ့ၢ်လံ ယူဒၤဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ကမၤကၤကွံာ်အနီၢ်ယိာ်ဘိလၢအမၤနးမၤဖှီၣ်အီၤလၢမ့ၢ်ကီၢ်ဧါၡူၢ်, ဘၣ်မနုၤအဃိလဲၣ်န့ၣ် မ့ၢ်လၢဧါၡူၢ်မ့ၢ်တၢ်သးဘၣ်အၢလၢကစၢ်ယွၤအမဲာ်ညါအဃိန့ၣ်လီၤ. ဆူမဲာ်ညါ ပမ့ၢ်ဆဲးဖးက့ၤန့ၣ် ပကထံၣ်ဘၣ်လၢန့ၣ် လၢပှၤယူဒၤဖိတဂီၢ်, ပှၤယူဒၤဖိတဖၣ်အဂီၢ်န့ၣ် ပှၤလၢကစံၣ်တဲၤတဲလီၤတၢ်သးခုကစီၣ်, ကစံၣ်တဲၤတဲလီၤတၢ်ဃူတၢ်ဖိးအကစီၣ်န့ၣ်အိၣ်ဝဲ, ဒီးအဝဲဒၣ်န့ၣ် ကဟဲစိာ်တၢ်သးခု, ဒ ဒီးတၢ်ဃူတၢ်ဖိးလၢပှၤယူဒၤဖိတဖၣ်အဂီၢ်န့ၣ်လီၤ. ထဲဒၣ်တမံၤဧိၤလၢ ယူဒၤ ကဘၣ်ဘူၣ်ထီၣ်ဘါထီၣ်က့ၤကစၢ်ယွၤ လၢအစိဒိၣ်ကမီၤထီအံၤန့ၣ်လီၤ. ခီမ့ၢ်န့ၣ်ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ် မ့ၢ်ဘၣ်တၢ်မၤအၢမၤနးအီၤလၢအဟးဆူၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အသးအိၣ်ဘၣ်က့ၤအဝဲဒၣ်သ့ၣ်တဖၣ်, ပှၤယူဒၤဖိသ့ၣ်တဖၣ် မ့ၢ်အိၣ်လၢတၢ် နာ်သက့န့ၣ် လၢအဝဲဒၣ်သ့ၣ်တဖၣ်အဂီၢ်န့ၣ် တၢ်အုၣ်က့ၤခီၣ်က့ၤအကစီၣ်, တၢ်မၤထူၣ်ဖျဲးထီၣ်က့ၤအကစီၣ်, တၢ်သးခုအကစီၣ်ဝဲန့ၣ်န့ၣ် အိၣ်ဝဲလီၤန့ၣ် ပထံၣ်ဘၣ်လၢဝံနၢ်ဟူအပူၤစ့ၢ်ကီးန့ၣ်လီၤ. ဝံနၢ်ဟူအဆၢဒိၣ် 1 အဆၢဖိ 10 န့ၣ် တဲတၢ်မနုၤလဲၣ်န့ၣ် ပှၤလၢအခီၣ်စံၣ်တဲၤတဲလီၤတၢ်သးခုကစီၣ်, လၢစံၣ်တဲၤတဲလီၤတၢ်ဃူတၢ်ဖိးအိၣ်ဝဲလီၤ. သုကထံၣ်န့ၢ်တၢ်သးခု, ဒီးသုကဒိးန့ၢ်တၢ်ဃူတၢ်ဖိးလီၤ. ယူဒၤဧၢ, ဘူၣ်ထီၣ်ဘါထီၣ်က့ၤနကစၢ်လၢအစိဒိၣ်ကမီၤထီ, ဒီးအိၣ်ထီၣ်ထီလၢပှၤကလုာ်ခဲလၢာ်အဖီခိၣ်တဂၤန့ၣ်တက့ၢ်. ခီပညီန့ၣ် လၢအါနံၣ်အါလီအတီၢ်ပူၤ, ပှၤယူဒၤဖိမ့ၢ်အိၣ်လၢ ပှၤအၤၡူၢ်ဖိသ့ၣ်တဖၣ်အတၢ်ဆီၣ်ဘံၣ်ဆီၣ်ဘၢ အတၢ်မၤအၢမၤနး အတၢ်ပျံၤတၢ်ဖုး, တုၤဒၣ်လဲာ်အဝဲဒၣ်သ့ၣ်တဖၣ်အတၢ်မုၢ်လၢ် လၢကစၢ်ယွၤမၤစၢၤက့ၤအီၤတသ့လၢၤ, ဒီးလၢအဝဲဒၣ်သ့ၣ်တဖၣ်အဂီၢ် တၢ်ဃူတၢ်ဖိး, တၢ်မုာ်တၢ်ခုၣ်, ဒီးတၢ်ထူၣ်ဖျဲး တၢ်မုၢ်လၢ်ဝဲန့ၣ် မ့ၢ်တအိၣ် မ့ၢ်လၢာ်ကွံာ်ဒၣ်က့ၤန့ၣ် ဝံနၢ်ဟူတၢ်ကစီၣ်, ပှၤလၢအခီၣ်စံၣ်တဲၤတဲလီၤတၢ်သးခုကစီၣ်, လၢအစံၣ်တဲၤတဲလီၤတၢ်ဃူတၢ်ဖိးန့ၣ် အိၣ်ဝဲလီၤ. သုကထံၣ်န့ၢ်တၢ်သးခု, ယူဒၤဧၢ, နာ်သက့ဒီးထဲတမံၤဧိၤန့ၣ် သုကဘၣ်ဘူၣ်ထီၣ်ဘါထီၣ်က့ၤကစၢ်ယွၤ, သုကဘၣ်စူၢ်က့ၤနာ်က့ၤ ကစၢ်ယွၤဒ်မ့ၢ်ပှၤလၢအစိဒိၣ်ကမီၤထီလၢအိၣ်လၢတၢ်အိၣ်ထီၣ်ထီလၢပှၤကလုာ်ခဲလၢာ်အဖီခိၣ်လီၤန့ၣ် အဝဲန့ၣ်မ့ၢ်တၢ်အကါဒိၣ်န့ၣ်လီၤ. တၢ်ဝဲအံၤပာ်ဖျါထီၣ်ဝဲဒၣ် ပှၤအုၣ်က့ၤခီၣ်က့ၤတၢ်တဂၤအိၣ်ဝဲဒၣ်လၢ ကမၤထူၣ်ဖျဲးထီၣ်ယူဒၤ ဒီးစံၣ်တဲၤတဲလီၤန့ၢ်အီၤလၢတၢ်သးခု ဒီးတၢ်ဃူတၢ်ဖိးကစီၣ်အဂ့ၢ်န့ၣ်လီၤ. နၢ်ဟူအဆၢဒိၣ် 2 အဆၢဖိ 1 တုၤလၢ 3 တခီန့ၣ် တဲတၢ်မနုၤလဲၣ်န့ၣ် ဝံတဲတၢ်သးခုကစီၣ်ဒီးတၢ်ဃူတၢ်ဖိးကစီၣ်ဆူပှၤယူဒၤဖိအဂီၢ်ဝံၤဒီး စံၣ်တဲၤတဲဝဲ, ဒီးဝံတဲတၢ်လိၤလိၤ, ဝံတဲတၢ်လိၤလိၤလီၤ. လၢအဝဲန့ၣ်န့ၣ် ပှၤနံၤနဝ့ဖိတဖၣ်န့ၣ် ကဘၣ်တၢ်စံၣ်ညီၣ်အီၤအဂ့ၢ် ခီဖျိလၢ ကတိၤဆဲးအဲး, ကတိၤဆဲးအဲး တၢ် ခီပညီန့ၣ် လၢအအိၣ်ကတဲာ်ကတီၤအသးလၢတၢ်ကဟဲနုာ် ခီပညီန့ၣ် ဝံအတၢ်ကတိၤန့ၣ် ကတိၤဆဲးအဲး တၢ်ကတိၤဆဲးအဲးန့ၣ် ပယီၤနီၤ, အဝဲန့ၣ် ခီပညီန့ၣ် ပှၤနံၤနဝ့ဖိသ့ၣ်ဧၢ သုကဘၣ်တၢ်မၤဟးဂီၤသုလီၤ. ဒ်ဆါမ့ၢ်နီၤ တၢ်ကတိၤဆဲးအဲး. အဃိဒီးပမ့ၢ်ကွၢ်ဖဲ အဝဲန့ၣ် ဝံနၢ်ဟူအဆၢဒိၣ် 2 အဆၢဖိ 4 တုၤလၢ 10, 11, 12 ဒီး 13 ဖဲန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် တုၤမ့ၢ်တၢ်ဟဲနုာ်လီၤဒုးအီၤန့ၣ် တၢ်ပျံၤနါစိၤတၢ်နးနးကလဲာ်ကလီဘၣ် ပှၤနံၤနဝ့ဖိ တဘျီန့ၣ် မ့ၢ်ကညီတၢ်ဒ်ခဲအံၤအသိးနာ်သက့ဒီး ခဲအံၤ ကပှဲၤထဲတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ဘၣ်မနုၤအဃိလဲၣ် ကစၢ်ယွၤကမၤဟးဂီၤကွံာ်အဝဲသ့ၣ် ဒ်ကစၢ်ယွၤတဲတ့ၢ်ဘၣ်အသိးအဃိန့ၣ်လီၤ. မ့မ့ၢ်လၢနၢ်ဟူအဆၢဒိၣ် 3 အဆၢဖိ 1 တုၤလၢ 4 န့ၣ် ဝ့ၢ်နံၤနဝ့လၢအပှဲၤဒီးတၢ်သွံၣ် တၢ်ကတိၤကဘျံးကဘျၣ် ဒီးတၢ်ဂုာ်ဆူၣ်ပျီဆူၣ်ပှဲၤဆၢၣ်ကလာ်အံၤ တၢ်ကမၤဟးဂီၤအီၤ, အပှၤဂီၢ်မုၢ်ကဘၣ်တၢ်မၤသံအီၤ, ဒီးအစိာ်အါအါကလဲာ်တုၤ ပှၤအခီၣ်ကဘၣ်တိၢ်လၢအစိာ်န့ၣ်လီၤ. ဒ်ပစံးတၢ်အသိး အဝဲဒၣ်သ့ၣ်တဖၣ် ကစၢ်ယွၤကစံၣ်ညီၣ်အဝဲသ့ၣ်, အဝဲသ့ၣ်တဖၣ်န့ၣ် ကသံ, ဒီးတုၤဒၣ်လဲာ် ပှၤဟးန့ၣ် ပှၤကထွဲဘၣ်တၢ်အစိာ်သ့ၣ်တဖၣ် ဒ်ဆါမ့ၢ် အဃိဒီးဝ့ၢ်နံၤနဝ့ကဘၣ်တၢ်မၤအီၤဒ်ဃဲသဲမုၣ်လၢအလီၤသးကညီၤ, ဒီးဘၣ်တၢ်မၤမဲာ်ဆှးအီၤအသိးန့ၣ်လီၤ. ဝံနၢ်ဟူအတၢ်ကတိၤန့ၣ်ဆူၣ်မနုၤညါ, အဆၢဒိၣ် 3 အဆၢဖိ 5 တုၤလၢ 7 န့ၣ် ဝ့ၢ်နံၤနဝ့ ဘၣ်တၢ်ဒိလီၤအီၤဒ်ဃဲသဲမုၣ်လၢအလီၤသးကညီၤဝဲန့ၣ် မ့မ့ၢ်လၢဆၢဒိၣ် 3 ဆၢဖိ 8 တုၤလၢ 17 န့ၣ် ထံကျိဃံးတလ့လးဒီးဝ့ၢ်နံၤနဝ့ အတၢ်အိၣ်ကတဲာ်ကတီၤသးလၢတၢ်မၤနၢၤအဂီၢ်, အိၣ်ပူၤဝ့ၢ်အံၤ အါန့ၢ်ဒံးထံကျိ နံၣ်လါအတၢ်ကဟုကယာ် ဝ့ၢ်သံဘ့ၣ် ဖဲပှၤအၤၡူၢ်ဖိဟဲဒုးအီၤအခါန့ၣ်လီၤ. ခီပညီန့ၣ် ထံကျိဃံးတက့လး ဒီးဝ့ၢ်နံၤနဝ့အတၢ်အိၣ်ကတဲာ်ကတီၤအသးလၢတၢ်မၤနၢၤအဂီၢ်န့ၣ် တဒိးဒၣ်အိၣ်ပူၤဝ့ၢ်အံၤအါန့ၢ်ဒံး ထံကျိနံၤလၢအတၢ်ကဟုကယာ်ဝ့ၢ်ဘံသ့ၣ်, ဖဲပှၤခီပညီန့ၣ် အဝဲအံၤန့ၣ် အဲၣ်ဒိးတဲဝဲဒၣ် ထံကျိလၢအအိၣ်ဝးတရံး အအိၣ်ဃၢၤအိၣ်ဃီၤအဒီသဒၣ်ဝ့ၢ်န့ၣ်ဝ့ၢ် အဝဲန့ၣ်န့ၣ် တအါန့ၢ်ဒံးထံကျိလၢတခါန့ၣ်ဘၣ်, အဝ့ၢ်ဘံသ့ၣ်, အဝဲန့ၣ်ပကထံၣ်ဘၣ်. ခီပညီန့ၣ် အစိၤဆၢကတီၢ်ဖဲန့ၣ်န့ၣ် ပှၤဒုးတၢ်တမ့ၢ်လၢကဘီယူၤ တမ့ၢ်လၢကျိအံၤဘၣ်, ပှၤဒုးတၢ်လၢဃဲၤ, ပှၤဒုးတၢ်လၢကသ့ၣ်, ခီပညီန့ၣ် နဝ့ၢ် မ့ၢ်ဘၣ်တၢ်ကဝီၤလၢထံကျိ အဝဲန့ၣ်မ့ၢ် ပကတဲလဲၣ် မ့ၢ်တၢ်ဒီသဒၢတခါလီၤ. ဒီးပမ့ၢ်ကွၢ်လၢကီၢ်ပယီၤန့ၣ် ပကထံၣ်ဘၣ်ခဲအံၤန့ၣ် ပကိးလၢ ကျုံး သ့ၣ်တဖၣ် လၢမါဒလ့ အစီၤပၤအလီၢ်နီတလီၢ်န့ၣ် အဝဲဒၣ်လၢ ကျုံး ပပာ်လဲၣ်, ဒ်န့ၣ်အသိးလၢဝ့ၢ်တီအူစ့ၢ်ကီး ဒ်န့ၣ်အသိး ကျုံး, ခီပညီန့ၣ် ဝ့ၢ်သ့ၣ်တဖၣ် ဘၣ်တၢ်ပာ်ဖျါအီၤဒ်န့ၣ်စ့ၢ်ကီးန့ၣ်လီၤ. အဃိဒီး တၢ်မၤမုာ်တအိၣ်ဒီး အီၤနီတမံၤလၢကီၢ်ဂၤဆူၣ်ဒီးအစီၤပၤအတၢ်မၤဘၣ်ဒိဆါကီၢ် အဝဲန့ၣ် အဝဲအံၤအဃိန့ၣ်ဘၣ်န့ၣ်လီၤ. အဃိဒီးမ့မ့ၢ်တခီန့ၣ် တၢ်သးခုလၢပှၤအါဂီၢ်ကအိၣ်ဝဲဒၣ်လၢအဝဲသ့ၣ်အတၢ်ဟးဂီၤအဃိန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤအါဂၤကသးခုလီၤ. ပှၤအါဂၤကသးခုလီၤ. ဘၣ်မနုၤအဝဲသ့ၣ်မၤအၢမၤနးတ့ၢ်လံပှၤအါဂၤ, အခဲအံၤဖဲလၢဘၣ်ကီဘၣ်ခဲဘၣ်နးဘၣ်ဖှီၣ်အဆၢကတီၢ်ဒီး အဝဲန့ၣ်ပှၤကသးခုလၢအဝဲသ့ၣ်အတၢ်ကွၢ်ဆၢၣ်မဲာ်အဃိန့ၣ်လီၤ. ဒ်ပစံး ဒ်ဝံစံးပာ်တ့ၢ်ဝဲဒၣ်လၢကစၢ်ယွၤကမၤဟးဂီၤဝ့ၢ်အါဆူၣ်, ကမၤပူၤဖျဲးပှၤယူဒၤဖိ, ဒီးပှၤလၢစံၣ်တဲၤတဲလီၤတၢ်သးခုကစီၣ်, ဒီးတၢ်ဃူတၢ်ဖိးအကစီၣ်အိၣ်ဝဲအသိးန့ၣ် လၢထီၣ်ပှဲၤထီၣ်ဝဲတဆီဘၣ်တဆီန့ၣ် ပထံၣ်ဘၣ်န့ၣ်လီၤ. အဃိဒီးလၢခံကတၢၢ် ပသ့ၣ်ညါဘၣ်ဖဲလၢပၤရးအစီၤပၤကိရ့ၣ်ပၢတၢ်အစိၤန့ၣ် မၤနၢၤကွံာ်ယူဒၤအဒုၣ်အဒါသ့ၣ်တဖၣ်ခဲလၢာ်, ဒီးဟ့ၣ်က့ၤတၢ်သဘျ့လၢပှၤယူဒၤဖိသ့ၣ်တဖၣ်အဂီၢ်, ဒီးပှၤယူဒၤဖိသ့ၣ်တဖၣ်န့ၣ် မၤန့ၢ်တၢ်သးခုကစီၣ် လၢပှၤလၢမ့ၢ်အဲၣ်ဒိးက့ၤဆူထံကီၢ်က့ၤသ့, ဒီးပှၤလၢ ကလဲၤက့ၤဖံးမၤဘၣ်က့ၤလၢတၢ်သဘျ့န့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤလီၤ. ဝံနၢ်ဟူအတၢ်ကစီၣ်လၢပစိၤပဆၢထီၣ်ခဲအံၤ, လံာ်စီဆှံကစၢ်ယွၤအကလုၢ်ကထါန့ၣ် မူဝဲ, ဒီးကတိၤတၢ်ဒီးပှၤလၢစိၤဆၢကတီၢ်ဒီးတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိလၢစိၤဆၢကတီၢ်ခဲအံၤ, လၢအအိၣ်လၢကီၢ်လါကီၢ်ပယီၤပူၤ, ပတၢ်ကွၢ်ဆၢၣ်မဲာ် ပသ့ၣ်ညါလီၤ. အဝဲအံၤန့ၣ် ပတၢ်လဲၤခီဖျိ မ့ၢ်မးတၢ်လၢအလီၤပလိာ်ဒီးပှၤယူဒၤဖိဖဲ ဝံနၢ်ဟူအစိၤဆၢကတီၢ်န့ၣ်လီၤ. အိၣ်ဘၣ်လၢစိၤဆၢကတီၢ်လၢပှၤဒိၣ်စိဒိၣ်ကမီၤ လီၤဝဲဒီးကီၢ်ဂၤဆူၣ် အိၣ်လၢပဃၢၤ ဒိးဒ်မ့ၢ် ကိလၤသူကီၢ်မ့ၢ်ဂ့ၤ, တရူးကီၢ်မ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, ဒီးပဘၣ်တၢ်မၤအၢမၤနးပှၤလၢအဝဲသ့ၣ်တဖၣ်အဃိ ပထံၣ်ဘၣ်လီၤ. ဒ်ပှၤယူဒၤဖိသးဟ့ဘၣ်ကီၢ်ဂၤဆူၣ်အသိးန့ၣ် ပသးဟ့ဘၣ် ဒီးပှၤဒိၣ်စိဒိၣ်ကမီၤတဖၣ်, ဒီးပဆၢလၢအဝဲသ့ၣ်ကဘၣ်တၢ်နးတၢ်ဖှီၣ်န့ၣ်လီၤ. တၢ်တုၤဒၣ်လဲာ်ပကိးလၢ ဆံနၤ ဒ်တၢ်မ့ၢ် ဘၣ်ဆၣ်ဒီး ပှၤတဖၣ်ဘၣ်, ဒီးပတထံၣ်ဘၣ်လၢပှၤလၢအမၤအၢမၤနးပှၤသ့ၣ်တဖၣ်န့ၣ် ဘၣ်နးဘၣ်ဖှီၣ်အမဲာ်ညါ, ပဝဲတခီပဘၣ်တၢ်မၤအၢမၤနးပှၤအါထီၣ်အါထီၣ်, တုၤဒၣ်လဲာ်လၢပတူၢ်က့ၤတမိၣ်န့ၢ်သးလၢၤဘၣ်န့ၣ်လီၤ. နာ်သက့ဒီး ခီဖျိလၢတၢ်အိၣ်သးဒ်အံၤအဃိန့ၣ်, တုၤဒၣ်လဲာ်ပဝဲဒၣ်လၢတနီၤနီၤ ပသးဒံဝံၤဒံဝီၤထီၣ်ဒီးလၢ ပတၢ်နာ်ကစၢ်ယွၤအဖီခိၣ်, ဒီးတုၤဒၣ်လဲာ်လၢပဆိကမိၣ်လၢကစၢ်ယွၤတဂၤအံၤ မ့ၢ်အိၣ်ထီၣ်ထီလၢပှၤကလုာ်တဖၣ်အဖီခိၣ် သ့ကစီဒီဒံဧါ. ကစၢ်ယွၤမၤထူၣ်ဖျဲးထီၣ်က့ၤပှၤလၢပတၢ်တူၢ်ဘၣ်ခီၣ်ဘၣ်အဖီခိၣ်အံၤ ဘၣ်ကသ့ဒံးကစီဒီဧါ. ပတၢ်ဆိကမိၣ် တုၤဒၣ်လဲာ်ပှၤသးစၢ်တနီၤနီၤမူန့ၣ် ကဒူးကဒ့ၣ်တၢ် ဒီးပာ်ဒ့ၣ်ပာ်ကမၣ်ကစၢ်ယွၤ, ပာ်ဒ့ၣ်ပာ်ကမၣ်ဘၣ်ပှၤလၢအနာ်ကစၢ်ယွၤသ့ၣ်တဖၣ် ပထံၣ်ဘၣ်ဝဲဒၣ်အါမးန့ၣ်လီၤ. နာ်သက့ဒီး တနံၤယွၤတၢ်ကစီၣ်လၢပဂီၢ်ခီဖျိ ဝံနၢ်ဟူန့ၣ်မ့ၢ်ဝဲ ကစၢ်ယွၤန့ၣ် ကစံၣ်ညီၣ်ပှၤလၢအမၤအၢတၢ် ဒီးပှၤလၢအလူလီၤတၢ်သွံၣ်ဒီးအစုတဖၣ်နးနးကျဲၤန့ၣ်လီၤ. နာ်သက့ဒီးကစၢ်ယွၤန့ၣ် ကသးအိၣ်ဘၣ်ပှၤလၢဘၣ်တၢ်မၤအၢမၤနးအီၤ, ဒီးကဒုးထံၣ်ပှၤလၢဘၣ်တၢ်မၤအၢမၤနးအီၤသ့ၣ်တဖၣ်လၢ အဝဲန့ၣ် တၢ်အုၣ်က့ၤခီၣ်က့ၤ, ဒီးမ့မ့ၢ်ပှၤလၢအမၤအၢမၤနးတၢ်သ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်အီၤလီၤန့ၣ် ပထံၣ်ဘၣ်အီၤန့ၣ်လီၤ. အဃိဒီးတၢ်ကစီၣ်အံၤမ့ၢ်တၢ်လၢအအိၣ်ဒီးအသဟီၣ်, ဒီးမ့ၢ်စ့ၢ်ကီးတၢ်လၢအအိၣ်ဒီးအဆိကမိၣ်လၢနၤယၤပှၤလၢအတူၢ်ဘၣ်ခီၣ်ဘၣ်တၢ် သ့ၣ်တဖၣ်အဂီၢ်န့ၣ်လီၤ. ပတူၢ်ဘၣ်ခီၣ်ဘၣ်တၢ်လံတၢ်အါ, အါနံၣ်အါလါ, ဒီးနးနးလံ. အဃိဒီး ဒ်တဘျီခါ ပှၤယူဒၤဖိအသိး, ပတၢ်လဲၤခီဖျိဒ်သိးသိး, ပှၤယူဒၤဖိလၢခံကတၢၢ် ဘၣ်တၢ်မၤထူၣ်ဖျဲးထီၣ်က့ၤအီၤအသိးန့ၣ်, ပတၢ်မုၢ်လၢ်တကြၢးလၢာ်ဘၣ်, ပတၢ်နာ်ကစၢ်ယွၤတကြၢးကဒံကဒါဘၣ်. အဂ့ၢ်ဒ်အံၤ, ကစၢ်ယွၤကဒုးနၢ်ဟူပှၤလၢတၢ်သးခုကစီၣ်, ဒီးအုၣ်က့ၤခီၣ်က့ၤပှၤ, မ့မ့ၢ်ပဒုၣ်ပဒါတခီန့ၣ် ကစၢ်ယွၤကစံၣ်အီၤအဃိန့ၣ်လီၤ. ကစၢ်ယွၤမ့ၢ်ပှၤလၢအစိဒိၣ်ကမီၤထီဒီး တၢ်မနုၤတမံၤမးတြီတန့ၢ်န့ၣ်ဘၣ်. ကစံၣ်ညီၣ်ပှၤလၢအမၤတၢ်အၢ, ဒီးပှၤလၢအလူလီၤတၢ်သ့ၣ်တဖၣ်အလိၤန့ၣ်လီၤ. အစိအကမီၤန့ၣ် ကမၤအသးဒ်ထံလၢအမၤဟးဂီၤတၢ်ခဲလၢာ်အသိးန့ၣ်လီၤ. ထံကီၢ်လၢအမၤအၢမၤနးပှၤတဖၣ်ခဲအံၤ, အစိအကမီၤမ့ၢ်ဒိၣ်, ဒီးကညီၤတၢ်ဒ်ခ့ယုၢ်အသိးဘၣ်ဆၣ်ဒီး တၢ်ကမၤဟးဂီၤအီၤ, ဒီးကအိၣ်သယုၢ်တုၤတၢ်မၤမုာ်ထီၣ်က့ၤအီၤတအိၣ်လၢၤဘၣ်, ဒ်ကီၢ်အၤၡူၢ်အသိးန့ၣ်လီၤ. ဒီးပှၤလၢအနၢ်ဟူအကစီၣ်တဖၣ်န့ၣ် ကဒဲစုဒီးကသးခုလၢအဃိန့ၣ်လီၤ. မ့မ့ၢ်ပှၤလၢတူၢ်ဘၣ်ခီၣ်ဘၣ်တၢ်တဖၣ်အဂီၢ်တခီန့ၣ်, ပအိၣ်ဒီးခရံာ် လၢဟဲစိာ်န့ၢ်ပှၤတၢ်သးခုကစီၣ်, ဒီးတၢ်ဃူတၢ်မုာ်အကစီၣ်န့ၣ်လီၤ. ထဲတမံၤဧိၤ ဒ်လၢပကစူၢ်က့ၤနာ်က့ၤအီၤ, ဘူၣ်ထီၣ်ဘါထီၣ်အီၤလၢသူၣ်လၢသးဒီးလၢတၢ်မ့ၢ်တၢ်တီန့ၣ်, မ့ၢ်ဝံနၢ်ဟူအတၢ်ကစီၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 27 န့ၣ် ကစၢ်ယွၤစံးဘၣ်ပှၤလၢ ယပာ်လီၤတဲာ်န့ၢ်သုတၢ်ဃူတၢ်ဖိးလီၤ. အဝဲဒၣ်န့ၣ်ကဟ့ၣ်ပှၤ, တဟ့ၣ်ပှၤဒ်ဟီၣ်ခိၣ်ဟ့ၣ်ပှၤအသိးန့ၣ်ဘၣ်, ပသုတကိၢ်တဂီၤဘၣ်ဒီးပသုတသးဝံၣ်တဂ့ၤန့ၣ်လီၤ. ကစၢ်ခရံာ်စံးဘၣ်ကဒီးပှၤလၢ ပကအိၣ်ဒီးတၢ်ဃူတၢ်ဖိးလၢအပူၤလီၤ. လၢဟီၣ်ခိၣ်အံၤ ပကဘၣ်အိးထီၣ်လီၤဘၣ်ဆၣ် ပကဘၣ်ပာ်ပသးခူတလ့ၢ်န့ၣ်လီၤ. အဂ့ၢ်ဒ်အံၤ, ကစၢ်ခရံာ်မၤနၢၤလံဟီၣ်ခိၣ်လံန့ၣ်လီၤ. ခရံာ်မ့ၢ်ပှၤလၢအမၤလၢပှဲၤဝံနၢ်ဟူအတၢ်ကစီၣ်လၢအမ့ၢ်ပှၤအိၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်, မၤနၢၤတၢ်ခဲလၢာ်, ဒီးစံၣ်တဲၤတဲလီၤန့ၢ်ပှၤလၢတၢ်သးခုကစီၣ် ဒီးတၢ်ဃူတၢ်ဖိးန့ၣ်လီၤ. တၢ်ကတိၤလၢခံအဲၣ်ဒိးတဲဒၣ်ဒ်လီၤ. ပှၤကိးဂၤဒဲးန့ၣ် ပအိၣ်ဒီးပတၢ်ကွၢ်ဆၢၣ်မဲာ်တဂၤတမံၤတဂၤတမံၤန့ၣ်လီၤ. ဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ တဘျီဘျီပသးကလီၤဘှံးလီၤတီၤဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ကွၢ်ဆၢၣ်မဲာ်အံၤ လၢပှၤလၢအနာ်ယွၤတဖၣ်အဂီၢ် မ့ၢ်ယွၤအတၢ်တိာ်ကျဲၤလၢ တၢ်မၤထီထီၣ်အတၢ်အိၣ်မူအလုၢ်အပှ့ၤအဂီၢ်န့ၣ်လီၤ. ခီပညီန့ၣ် ပတၢ်လဲၤခီဖျိသ့ၣ်တဖၣ်အံၤ မ့ၢ်ဒ်သိးပတၢ်အိၣ်မူအလုၢ်အပှ့ၤကထီထီၣ်အဂီၢ်န့ၣ်လီၤ. ပှၤကိးဂၤအိၣ်ဒီးအဒုၣ်အဒါလၢအတၢ်အိၣ်မူအပတီၢ် ကထီထီၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ဒုၣ်ဒါန့ၣ် အါစုအါဘျီ လံာ်စီဆှံပာ်ဖျါန့ၢ်ပှၤဒ်မ့ၢ် ယွၤအတၢ်ပီးတၢ်လီ လၢကမၤထီထီၣ်ပတၢ်အိၣ်မူအဃိန့ၣ်လီၤ. နာ်သက့ဒီးအကါဒိၣ်လၢပကသ့ၣ်ညါ ကစၢ်ယွၤကမၤဆၢတၢ်အၢ ဒီးကစၢ်ယွၤအသးတထီၣ်ဘၣ် ပှၤမၤတၢ်အၢန့ၣ်တအိၣ်ဘၣ်န့ၣ်လီၤ. ကယီၢ်လီၤကွံာ်ပဒုၣ်ပဒါခဲလၢာ်န့ၣ်လီၤ. ယွၤကစံၣ်တဲၤတဲလီၤန့ၢ်ပှၤလၢတၢ်သးခုကစီၣ် ဒီးတၢ်ဃူတၢ်ဖိးအဂ့ၢ်န့ၣ်လီၤ. အဝဲန့ၣ်မ့ၢ်တနံၤညါအံၤ ဝံနၢ်ဟူအတၢ်ကစီၣ် လၢပမၤလိအီၤ လၢပစိၤဆၢကတီၢ်ခဲအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်တက့ၢ်. တၢ်ဘျုး.